Okay ဒီပုၢ်ဒီဝဲၢ်, တဟါနံၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တနံၤညါအံၤ လၢပအိၣ်ဒုးမ့ၢ်ဝဲဒၣ်လါအီကူး 12 သီ 2024 အနံၤမ့ၢ်နီၤ. သနာ်က့မ့မ့ၢ်လၢကညီကီၢ်ဒီးကမ့ၢ်ဝဲဒၣ်လၢ ဒီးဝဲဒၣ် ပသ့ၣ်ညါဝဲလၢကမ့ၢ်ဝဲဒၣ်လါအီကူး 12 သီ, 13 သီလံမ့ၢ်နီၤ, 13 သီထီၣ်လံလၢနပၤန့ၣ်မ့ၢ်နီၤ, ကဘၣ်ဝဲလၢ 13 သီဂီၤခီလံ. Okay ဒ်လဲၣ်ဒ်လဲၣ်ဂ့ၤန့ၣ် အဝဲတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်အိၣ်ဝဲဒၣ်ခံပတီၢ်. တၢပတီၢ်န့ၣ် မ့ၢ်ဝဲဒၣ်မ့ၢ်နီၤ, တၢပတီၢ်န့ၣ် KNU ကရၢခိၣ်စံးဝဲဒၣ် သုးမီၤစိရိၤဘူးထီၣ်ကလီၤပှီၢ် ဘူးထီၣ်ဝဲလၢလီၤပှီၢ်လီၤပြံ လီၤမၢ်ကွံာ် လီၤပြံလီၤပြါလီၤမၢ်ကွံာ်ဝဲဆၢကတီၢ်တုၤလံန့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ် MNDAA နီၤ, လၢပသ့ၣ်ညါ ကိးကၣ်သုးလၢအထီၣ်မၤန့ၢ်ဝဲဒၣ်လါၡိ အဝဲဒၣ်ဝ့ၢ်နီၤ, တၢ်ထီၣ်မၤန့ၢ်လါၡိဝ့ၢ်ဖဲပသ့ၣ်ညါလၢ ကလံၤစိးသုးဝဲၤလီၢ်ခိၣ်သ့ၣ်ဝံၤလီၢ်ခံန့ၣ်နီၤ, အဝဲသုးမီၤစိ အဝဲ MNDAA ပျၢ်လီၤကွံာ်ဝဲဒၣ် သုးမီၤစိရိၤဒီးအဟံၣ်ဖိဃီဖိအဂၤ 300 မ့ၢ်နီၤ, ပျၢ်လီၤကွံာ်ဝဲဒၣ်တၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤ ဘၣ်တၢ်ကွဲးလီၤဝဲလၢဖဲဖဲအံၤမ့ၢ်နီၤ, လၢကီၢ်မုၢ်နုာ် လၢကီၢ်အမဲရကၤပၤန့ၣ် ဖဲလါအီကူး 12 သီ 2024 အနံၤန့ၣ် ထံဖိကီၢ်ဖိကမျၢၢ်တဖၣ်ထီဒါဒီး နုာ်လီၤသကိးတၢ်ဒုးတၢ်ပၢၢ်ဆၢအဃိ တၢ်လဲၤအသးအဂံၢ်အဘါသဟီၣ်ဆူၣ်ဝဲဒိၣ်ဒိၣ်မုၢ်မုၢ်အဃိ သုးမီၤစိရိၤတဖၣ် ဖီၣ်ဂၢၢ်ဖီၣ်ကျၢၤလိာ်က့ၤအသးတန့ၢ်လၢၤဘၣ်ဒီး တြီဆၢလိာ်က့ၤအသးတန့ၢ်လၢၤဘၣ်အဃိ ဘၣ်သဂၢၢ်ဘၣ်ကွၢ်ဆၢၣ်မဲာ်ဝဲဒီးတၢ် ဘၣ်ကွၢ်ဆၢၣ်မဲာ်ဝဲဒီးတၢ်ဆၢကတီၢ်ဒ်အံၤအဖၢမုၢ်အဃိ သုးမီၤစိရိၤအံၤ လီၤပြံလီၤပြါဝဲဘူးထီၣ်လၢကဟါမၢ်ဝဲလံန့ၣ်လီၤ. တၢ်ဂ့ၢ်အံၤ ကညီဒီကလုာ်စၢဖှိၣ်ကရၢ KNU ပှၤပၢၤလီၢ်ဆ့ၣ်နီၤ ပဒိၣ်စီၤကွဲၤထူဝ့စံးဝဲဒၣ်န့ၣ်လီၤ. ဆၢကတီၢ်ဖဲလါအီကူး 12 သီ 2024 အနံၤအံၤမ့ၢ်ဝဲကညီ ပှၤဒူပှၤဃိး ပှၤဒူပှၤဃိး မၤထူရၤမုၢ်နံၤ 74 ဝီတဝီပှဲၤထီၣ်မူ တၢ်ရဲၣ်တၢ်ကျဲၤအဆၢကတီၢ် ပဒိၣ်စီၤကွဲၤထူဝ့ ကတိၤလီၤတၢ်အခါမ့ၢ်ဂ့ၤ, လၢအလံာ်ဟ့ယုၢ်အပူၤမ့ၢ်ဂ့ၤ တဲထွဲဝဲဒ်အံၤလီၤ. သုးမီၤစိရိၤတဖၣ်မ့ၢ်နီၤ, သုးမီၤစိရိၤတဖၣ်ဘၣ်ဃးဒီးထံကီၢ်တၢ်စိတၢ်ကမီၤ အဝဲသ့ၣ်ဂုာ်န့ၢ်ဆူၣ်ဝဲအဃိ ဖဲလါ February 2021 အနံၣ်ဝံၤအလီၢ်ခံ ထံကီၢ်ဒီတဘ့ၣ်အပူၤ ပှၤထံဖိကီၢ်ဖိလၢ ထံဖိကီၢ်ဖိ ဒီးကမျၢၢ်လၢအအိၣ်ဆိးဖဲကီၢ်တဘ့ၣ်အံၤအပူၤတဖၣ် ကလုာ်ခဲလၢာ်ဃၣ်ဃၣ် နုာ်လီၤသကိးထီဒါဝဲသုးမီၤစိရိၤအတၢ်ဟူးတၢ်ဂဲၤအံၤဒီး လၢထံရူၢ်ကီၢ်သဲးအကျဲမ့ၢ်ဂ့ၤ, ဒုးယၤဂ့ၢ်ဝီကျိၤကျဲမ့ၢ်ဂ့ၤ, နုာ်လီၤဝဲလၢတၢ်ပၢၢ်ဆၢအပူၤအါအါဂီၢ်ဂီၢ်န့ၣ်လီၤ. ကမျၢၢ်တဖၣ်န့ၣ် ကလုာ်ဒိၣ်စိသနူလၢအမ့ၢ်သုးမီၤစိရိၤ အကျိၤအကျဲအံၤ အထူအထံးအတၢ်အိၣ်ဆီလီၤအသး ကဟးဂီၤ ကလီၤမၢ်ဝဲအဂီၢ် ပကဘၣ်ပာ်ဖှိၣ်ဒီးဟူးဂဲၤသကိး ဆူၣ်ဆူၣ်တုၤလီၤ ဆူၣ်ဆူၣ်တုၤအလီၤပှီၢ်ဟးဂီၤ လီၤမၢ်ကွံာ်ဝဲ ထံ လီၤမၢ်ကွံာ်ဝဲအံၤ လၢထံကီၢ်အဝဲအံၤစ့ၢ် လီၤမၢ်ကွံာ်ဝဲတစု ဒီးမ့ၢ်ထံကီၢ်အဝဲအံၤန့ၣ် မ့ၢ်ဝံၤလီၤခီပညီဒ်သိး တၢ်ကဘၣ်မၤလီၤမၢ်ဝဲသုးမီၤစိရိၤ အတၢ်ပၢတၢ်ပြး ဒီးအဝဲကလုာ်ဒိၣ်စိသနူမ့ၢ်ဝံၤန့ၣ် တဲဝဲဒၣ်နီၤ ထံကီၢ်အဝဲအံၤ တၢ်ကဘၣ်သူၣ်ထီၣ်က့ၤဝဲဒ်အမ့ၢ်ကီၢ်စၢဖှိၣ်အသိး ခီပညီန့ၣ် federal democracy မ့ၢ်နီၤ federal ထံကီၢ်အသိး တၢ်ကဘၣ်ဒုးလီၤပှီၢ်မၤဟးဂီၤလီၤကရဲက့ၤဝဲကလုာ်ဒိၣ်စိသနူလၢအမ့ၢ်မီၤစိရိၤတဖုအံၤအဂီၢ် ကလုာ်ဒူၣ်ပှၤဖီၣ်စုကဝဲၤမ့ၢ်ဂ့ၤ, ထံရူၢ်ကီၢ်သဲးကရၢတဖၣ်မ့ၢ်ဂ့ၤ, ကရၢလၢအထီဒါသုးမီၤစိရိၤလၢအဂၤတဖၣ်တၢ်ဟူးတၢ်ဂဲၤမ့ၢ်ဂ့ၤ, ပကဘၣ်ပာ်ဖှိၣ် ဂဲၤလိာ်မၤသကိးဝဲဒၣ်န့ၣ်လီၤ တဲဒၣ်မ့ၢ်နီၤ. ဒီးပဒိၣ်စီၤကွဲၤထူဝ့စံးဝဲ ကညီဖိတဖၣ်တၢ်မိၣ်န့ၢ်သးလီ ကလၢထီၣ်ပှဲၤထီၣ်အဂီၢ် တၢ်ကဘၣ်ဂုာ်ကျဲးစၢးတၢ်ဖံးတၢ်မၤအဖီခိၣ် ဒ်တၢ်မၤတ့ၢ်ဝဲအသိး ကညီကလုာ်ခိၣ်နၢ်ဒီး သုးမုၢ်သံၣ်ဘိတဖၣ် ကညီထံဖိကီၢ်ဖိတဖၣ် စၢၤသွဲၣ်တစိၤဘၣ်တစိၤ စၢၤသွဲၣ်တစိၤဘၣ်တစိၤ တၢ်ကဘၣ်ဖီၣ်ထီၣ် ဟံးထီၣ်မူဒါဒီး ကဘၣ်ဟူးဂဲၤလိာ်ဝဲလၢတၢ်လၢကိးပူၤဒဲး တၢ်လီၢ်ကိးပူၤဒဲး ဒ်အလီၢ်အိၣ်ဝဲအသိး, ဒ်ကညီကလုာ်တၢ်လိၣ်ဘၣ်တၢ်မိၣ်န့ၢ်သးလီ ဆၢကတီၢ်မုၢ်မဆါတနံၤအံၤဒီး ခါလၢကဟဲဆူညါ တၢ်ကဘၣ်မၤထွဲသကိး ဂဲၤလိာ်သကိးလၢပပှၤကလုာ်အတၢ်သး အတၢ်ဘၣ်သး တၢ်မိၣ်န့ၢ်သးလီတဖၣ် အိၣ်ဝဲဒၣ်လၢပဝဲကညီနၤယၤအစုပူၤဒီး ကညီဖိအတၢ်မိၣ်န့ၢ်သးလီန့ၣ် ကမ့ၢ်ဝဲကညီဖိအမူအဒါန့ၣ်လီၤ. အဝဲဒၣ်ဘၣ်တဘၣ်အံၤမ့ၢ်နီၤ ကညီဖိအမူဒါန့ၣ်လီၤ. တကးဒံးဘၣ် လၢခါဆူညါတၢ်ဟူးတၢ်ဂဲၤတၢ်ဖံးတၢ်မၤအဖီခိၣ် လၢပကညီဖိ အကျါ တၢ်လၢအတလီၤပလိာ်လိာ်အသး တဒ်သိးလိာ်အသး ဒီးတၢ်ထံၣ်ကမၣ်လိာ်သးမ့ၢ်ဂ့ၤ, တၢ်ထံၣ်လီၤဆီလိာ်အသးတဖၣ်မ့ၢ်ဂ့ၤ, တၢ်သ့ၣ်တဖၣ်ပကဘၣ်ပာ်သဒၢကွံာ်ဒီး လၢကညီဒီကလုာ်အနီၣ်တယၢ်အဖီလာ် ပကအိၣ်ဒီးတၢ်ယူၤ တၢ်ဃူတၢ်ဖိးဒီး ပကအိၣ်ပစိာ် တၢ်ဃူတၢ်ဖိးဒီး ကွဲးဒၣ်နီၤ ပအိၣ်ပစိာ်အလီၢ်တၢ်လီၢ်တပူၤလၢ်လၢ် ပကပၣ်ဃုာ်ပာ်ဖှိၣ်မၤသကိးတၢ်ဒီး ကညီကလုာ်လၢအဟ့ၣ်လီၤတ့ၢ်အသးသမူလၢထံကီၢ်ဒီးကလုာ်အဂီၢ်တဖၣ်မ့ၢ်ဂ့ၤ, အတၢ်မိၣ်န့ၢ်သးလီ ဒီးကညီဖိအတၢ်ကိးသထီတၢ်မိၣ်န့ၢ်သးလီမ့ၢ်ဂ့ၤ လၢကလၢထီၣ်ပှဲၤထီၣ်စ့ၢ်ကီးအဂီၢ် အကံၢ်အစီကအိၣ်ဖျါထီၣ်န့ၣ် ပကဘၣ်ဃုဂဲၤဂဲၤလိာ်န့ၣ်လီၤ. KNU ပဒိၣ်စီၤကွဲၤထူဝ့ ဆီၣ်သခူထီၣ်ဝဲဖဲအတၢ်ကတိၤဖဲန့ၣ်န့ၣ်လီၤ. ဒီးလၢအလီၢ်ခံန့ၣ် ကွဲးတၢ်ဂ့ၢ်တၢ်ကျိၤဘၣ်တၢ်ကွဲးထွဲဒါမ့ၢ်နီၤ ကညီဒီကလုာ်စၢဖှိၣ်ကရၢ KNU အပှၤဖီၣ်စုကဝဲၤတဖုလၢအမ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အလီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်နာ်က့ ဆှၢဃီၤဝဲလံာ်ဟ့ၣ်ယုၢ်ဆူ လံာ်ဟ့ၣ်ယုၢ်အပူၤ ဖဲမုၢ်နံၤဘၣ်ဃးဝဲကညီ ပှၤဒူပှၤဃိၤမုၢ်နံၤပှဲၤထီၣ်ဝဲဒၣ် 74 ဝီတဝီအံၤမ့ၢ်နီၤ တဲစ့ၢ်ကီးဝဲဒၣ်ဒ်အံၤလီၤ. ဖဲအပူၤကွံာ်စးနံၣ်အခါ တၢ်ဖီၣ်စုကဝဲၤ တၢ်ကွၢ်ဆၢၣ်မဲာ်တၢ်ဒုးတၢ်ယၤတဖၣ် တၢ်ဒုးအမဲာ်တၢ်တဖၣ်အံၤ ဘၣ်တၢ်ဆီတလဲ တၢ်မၤဝဲတၢ်ပတုာ်တၢ်ခးဒီး ထံကီၢ်ပူၤတၢ်မုာ်တၢ်ခုၣ်ဒီး ထံရူၢ်ကီၢ်သဲးတဖၣ်အတၢ်ကတိၤတၢၣ်ပီၣ်တၢၣ်ပီသကိး ဘၣ်ဆၣ်သနာ်က့ ထံလီၢ်ကီၢ်ပူၤတၢ်မုာ်တၢ်ခုၣ် တၢ်မၤန့ၢ်တၢ်အဆၢအကံၢ်အစီတအိၣ်ဖျါထီၣ်နီတမံၤဘၣ်. တအိၣ်ဖျါထီၣ်နီတမံၤဘၣ်. တၢ်ဂ့ၢ်အံၤအဃိ ဒ်ပကီၢ်ခိၣ်စီၤဘးအူကၠံဒီး ပခိၣ်ပနၢ် တစိၤဘၣ်တစိၤ လၢလဲၤပူၤကွံာ်တၢ်ဟ့ၣ်စုနဲၣ်ကျဲအသိး ပကလူၤပိာ်ထွဲပာ်ဂၢၢ်ပာ်ကျၢၤဒီး ပကဒိ ပကဒိ ပာ်ဂၢၢ်ပာ်ကျၢၤဒီး ပကအိၣ်ဒီး သးသဟီၣ်လၢအဆူၣ် ကနၣ် ပနၢ်သးသဟီၣ်လၢအဆူၣ် လၢကနုာ်လီၤဒုးသကိး ပၢၢ်ဆၢသကိးတၢ် တၢ်ဒုးလၢပကစံၣ်ညီၣ်တီနံ ပဘူၣ်ပတီၢ်ဒၣ်ပဝဲ ကသ့အဂီၢ် ပကဘၣ်ပာ်လီၤသးဒီး ပကဘၣ်ပာ်လီၤပသးဒီး သု ကွဲးလံယါလဲၣ် တၢ်ခါန့ၣ် ပသးဒီး သုတလီၤဘျၢအီၤ sorry ပကဘၣ်နာ်လီၤပသးဒီး ပသုတလီၤဘျၢလၢ ဒုၣ်ဒါအတၢ်ဂီၤစုဂီၤခီၣ်တၢ်ကွဲန့ၢ်လွဲန့ၢ်အဖီခိၣ်တဂ့ၤအဂီၢ်န့ၣ် KNLA သုးက့ဝဲၤလီၢ်ခိၣ်သ့ၣ် အဆီၣ်သခူထီၣ်ဝဲဒၣ်စ့ၢ်ကီးန့ၣ်လီၤ. အခီပညီန့ၣ် အပူၤကွံာ် ပှၤမၤကွၢ်လၢတၢ်မုာ်တၢ်ခုၣ်အကျဲတဘျီဘၣ်တဘျီမ့ၢ်နီၤ အဝဲတၢ်လၢမီၤစိရိၤတဖုအံၤန့ၣ် လၢစီၤဘးအူကၠံအစိၤလၢလံာ်လၢစီၤဘးအူကၠံလဲၤ ခိၣ်နၢ်ထီၣ်တစိၤတစိၤန့ၣ် ခိၣ်နၢ်လဲၤကိးစိၤဒဲးလီၤ. တလဲၤဘၣ်တအိၣ်နီတစိၤဘၣ်. အိၣ်ဝဲဒၣ်လၢခိၣ်နၢ်လၢအပျံၤတၢ်လီၤ တလဲၤဘၣ်န့ၣ်နီၤ ခိၣ်နၢ်လၢလဲၤထံၣ်လိာ်သးဒီးလၢမိၣ်န့ၢ်သးလီ လၢအဟူးဂဲၤ လၢအပှၤကလုာ်အဂီၢ်ဒ်သိးလၢတၢ် စုဆူၣ်ခီၣ်တကးသုတအိၣ်န့ၣ် လဲၤဝဲလီၤ. ဟူးဂဲၤဝဲလီၤ လဲၤမၤဘၣ်ဆၣ်သနာ်က့ တစိၤဘၣ်တစိၤတန့ၢ်ဘၣ်. တန့ၢ်ဘၣ်အဃိတၢ်န့ၣ် စုကဝဲၤတၢ်ပၢၢ်ဆၢကျဲအံၤန့ၣ် ကဘၣ်လဲၤဒ်နကဘၣ်ဒုးလီၤမ့ၢ်နီၤ ကျဲလၢအဂၤတအိၣ်ဘၣ်အဃိန့ၣ် နကဘၣ်ဟူးဂဲၤတပှၢ်ကတၢၢ်န့ၣ်လီၤ. အဝဲန့ၣ်အီၤဒ်လၢ KNLA တပာ်ဆီၣ်သခူထီၣ်စ့ၢ်ကီးဝဲဒၣ်မ့ၢ်နီၤ. OK ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤကဒီးဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါဒ်န့ၣ် ဘၣ်ထွဲဘၣ်ဃးဝဲဒီးအဝဲကလုာ်ဒူၣ်အဂၤလၢအမ့ၢ်ဝဲ MNDAA မ့ၢ်နီၤ လၢကိးကၢ်တကပၤန့ၣ် ပျၢ်လီၤက့ၤဝဲဒၣ်သုးမီၤစိရိၤဒီးအဟံၣ်ဖိဃီဖိအဂၤ 300 ဘျဲၣ်မ့ၢ်နီၤ. ပျၢ်က့ၤကွံာ်ဝဲ တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ်နီၤ. ယိၤဒိၣ်ကီၢ်စဲၣ်ကလံၤစိးလါၡိအဝ့ၢ် လၢမ့ၢ်ဝဲဘၣ်တၢ်ထီၣ်မၤန့ၢ်အခါ သုးမီၤစိရိၤအသုးဖိဒီးအဟံၣ်ဖိဃီဖိလၢအဘၣ်တၢ်ဖီၣ်သမူချုးတဖၣ် MNDAA အဝဲပျၢ်ကွံာ်ဝဲသ့ၣ်ဖဲ လါအီကူး 11 သီ 2024 အနံၤန့ၣ်လီၤ. တၢ်ဖီၣ်ချုးပှၤသ့ၣ်တဖၣ်အကျါန့ၣ် MNDAA ဖီၣ်ချုးဝဲဒၣ်သုးမီၤစိရိၤအသုးဖိန့ၣ် 55 ဂၤ လၢတၢ်ပျၢ်က့ၤအကျါန့ၣ်မ့ၢ်နီၤ သုးဖိလၢဘၣ်တၢ်ဖီၣ်သမူချုး 55 ဂၤ ဒီးအဟံၣ်ဖိဃီဖိန့ၣ် ပၣ်ဃုာ်ဝဲဒၣ် 276 ဂၤ ခဲလၢာ်န့ၣ် 331 ဂၤ အံၤဘၣ်တၢ်ဟ့ၣ်လီၤအဝဲသ့ၣ်လၢကျဲတရံးသ့ၣ်တဖၣ်ဝံၤဒီး ဘၣ်တၢ်ပျၢ်ကွံာ်အဝဲသ့ၣ်န့ၣ်လီၤ. MNDAA အိၣ်ဒီးတၢ်ရဲၣ်တၢ်ကျဲၤလၢ အဝဲကပျၢ်လီၤကဒါက့ၤဝဲဒၣ်သုးမီၤစိရိၤ အဂၤသ့ၣ်တဖၣ်ဒီးဟံၣ်ဖိဃီဖိ အဂၤသ့ၣ်တဖၣ်ကအိၣ်ဝဲအဂၤ 2000 ဃၣ်ဃၣ်အဂ့ၢ်န့ၣ် လၢအဖီၣ်ချုးဃာ်ဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤန့ၣ်လီၤ. ဆၢကတီၢ်ဖဲအပူၤကွံာ်လါအီကူး 3 သီ 2024 အနံၤ ယိၤဒိၣ်ကီၢ်စဲၣ်ကလံၤစိးလါၡိဝ့ၢ် လၢအမ့ၢ်ဝဲဒၣ် အဝဲသုးမီၤစိရိၤကလံၤစိးသုးဝဲၤလီၢ်ခိၣ်သ့ၣ်အသုးတၢ်လီၢ်ဝဲအံၤန့ၣ် ပသ့ၣ်ညါလၢ MNDAA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်မၤန့ၢ်ဝဲဝံၤအလီၢ်ခံ တၢ်ဖီၣ်သမူချုးဝဲသုးမီၤစိရိၤအသုးဖိသ့ၣ်တဖၣ်အါအါဂီၢ်ဂီၢ်ဒီး အသုးဖိဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ ဒီးပာ်လီၤဝဲတၢ်စုကဝဲၤသ့ၣ်တဖၣ်အိၣ်အဂၤလၢအကထိဃၣ်ဃၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢပသ့ၣ်ညါလၢတၢ်ကဲထီၣ်သးလၢဘၣ်ထွဲဘၣ်ဃးဝဲဒၣ်ဒီးအဝဲ လၢကိးကၢ်တကပၤမ့ၢ်နီၤ ခီပညီသုးလၢ တၢ်ဖီၣ်ချုးတၢ်နလုၢ်အီၣ်ကဲဘၣ် ဒီပုၢ်ဒီဝဲၢ်တၢ်လၢကထိလၢကယၤအံၤနီၤ နမ့ၢ်ဒုးအီၣ်ဒုးအီတသူၣ်န့ၣ် နဘၣ် တၢ်ခါန့ၣ်လီၤ ခီပညီန့ၣ် ပကတဲယၤလဲၣ် လၢာ်ကလီလီၤမ့ၢ်နီၤ အဃိဒီး အဝဲသ့ဝဲတၢ်စုကဝဲၤဝံၤဒီး ပှၤပျဲက့ၤအဝဲသ့ၣ်ဒ်န့ၣ်မ့ၢ်နီၤ ဟံၣ်ဖိဃီဖိဒီးသုးဖိသ့ၣ်တဖၣ်ဘၣ်တၢ်ပျၢ်ကွံာ်ဝဲဒၣ်န့ၣ်မ့ၢ်နီၤ တၢ်လီၢ်ဟီၣ်ကဝီၤတၢ်လီၢ်အတီၤဒီး ပကွၢ်ဒီးတၢ်တီၤသနာ်က့လၢပကညီကီၢ်တပၤဒီး ပကညီခိၣ်နၢ်တဂၤတဂၤနာ်က့ ဟ့ၣ်ဒီးဝဲအတၢ်ကတိၤတၢ်ထံၣ်လၢအဂ့ၤသ့ၣ်တဖၣ်လီၤ. တဒူၣ်ဒီးတဒူၣ်တထၢဒီးတထၢ ဒ်န့ၣ်အသိးစ့ၢ်ကီး ပထံၣ်စ့ၢ်ကီးလၢအဝဲ DKBA အကျိုးပြု လၢ ဘိၣ်စတံ ဒီးဘိၣ်စံးဝါ အတၢ်လီၢ်တၢ်ကျဲနာ်က့ မၤလၤကပီၤစ့ၢ်ကီးဝဲကညီပှၤဒူပှၤဃိၤစ့ၢ်ကီးလီၤ. ဒီးပမ့ၢ်က့ၤကွၢ်က့ၤ လၢစံၣ်စိၤနုာ်တကပၤန့ၣ် စးလၢပကညီတၢ်ပၢဆှၢစးထီၣ်သီသီန့ၣ် တုၤဃီၤလၢကၠိတဖၣ်အကၠိန့ၣ် ကညီဖီၣ်စုကဝဲၤကရၢလၢလီၤပြံပြါသ့ၣ်တဖၣ်မ့ၢ်ဂ့ၤ အိၣ်တ့ၢ်သ့ၣ်တဖၣ်မ့ၢ်ဂ့ၤ လၢအဝဲသ့ၣ်တၢ်ဟူးတၢ်ဂဲၤတ့ၢ်အဖီခိၣ် တချုးဒံးလၢ 94, 95 ဒံးဘၣ်အစိၤဂၤန့ၣ် ဟ့ၣ်လီၤတ့ၢ်အသးသမူဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. အဃိသတးဒီးမ့ၢ်ပှၤသ့ၣ်တဖၣ်လၢ ဂဲၤဆၢထၢၣ်တ့ၢ် ဒီးအဝဲသ့ၣ်န့ၣ် ဟ့ၣ်လီၤတ့ၢ်အသးသမူနီၤ တၢ်အိၣ်အဝဲသ့ၣ်တၢ်ဟ့ၣ်လီၤသးသမူ သုးထံဖံးညၣ် ဒီးသုးမုၢ်သံၣ်ဘိကမျၢၢ်ထံဖိကီၢ်ဖိအဃိန့ၣ် ပပှၤကလုာ်သ့ၣ်တဖၣ်အိၣ်ဒံးသ့ဒံးဝဲန့ၣ်မ့ၢ်နီၤ. အိၣ်တခီခီနီၤ အိၣ်တခီခီ အ့ၣ်လိာ်သးတခီခီ ဝးလိာ်သးတခီခီဒီး ဃူဒီးဃူအံၤ မၤတဘၣ်ဘၣ်လဲၤသးဒ်လီၤ ဒီပုၢ်ဒီဝဲၢ်နီၤ ကကတၢၢ်စံၣ်လဲၣ် ကကတၢၢ်စံၣ်လဲၣ်ဒီးပတဲယၤတဘၣ်ဘၣ်နီၤ. တနံၣ်ဒီးတနံၣ်န့ၣ် သးသမူသ့ၣ်တဖၣ်လုၢ်ထီၣ်သးအါမး လၢထံကီၢ်ဒီးပှၤကလုာ်အဂီၢ် ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တနံၤညါဒုး တၢ်ဆၢကတီၢ်တၢ်ကစီၣ်ဒုးမ့ၢ်ဒၣ်ထဲလီၤ. သနာ်က့န့ၣ် အဝဲပမ့ၢ်က့ၤကွၢ်လၢကညီဖီၣ်စုကဝဲၤကရၢလၢအဂၤန့ၣ် အါတက့ၢ်လၢအမၤလၤကပီၤဝဲကညီပှၤဒူပှၤဃိၤမုၢ်နံၤ ပသ့ၣ်ညါ မၤလၤကပီၤကီၢ်ခိၣ်စီၤဘးအူကၠံ ပမ့ၢ်တဲတၢ်ကတိၤလၢလၢာ်န့ၣ် ပှၤလၢတမၤလၤကပီၤပကီၢ်ခိၣ်စီၤဘးအူကၠံဘၣ်န့ၣ် မ့ၢ်အိၣ်ဒီး BGF တဖုလီၤ ယသ့ၣ်ညါမ့ၢ်နီၤ. ပမ့ၢ်ကွၢ်လၢ DKBA မ့ၢ်ဂ့ၤ, ပမ့ၢ်ကွၢ်လၢ DKBA ခံဖုလၢာ်မ့ၢ်ဂ့ၤ, အဝဲသ့ၣ်မၤဝဲ, ဒီးပမ့ၢ်က့ၤကွၢ်လၢ Peace Council နာ်က့မၤဝဲ, KTLA နာ်က့မၤဝဲ, ဒီး KNLA, KNDO တၢ်တဖၣ်န့ၣ်မၤဝဲခဲလၢာ်လီၤ. ဒီးတကးဘၣ်န့ၣ် ပထံၣ်စ့ၢ်ကီးလၢ ကလုာ်ဒူၣ်ဖိ လၢအဝဲသ့ၣ်ထံကလုာ်ဒူၣ်အဂၤ လၢကဲဝဲ PDF ပှၤသ့ၣ်တဖၣ်စ့ၢ်ကီးန့ၣ် ပာ်လုၢ်ပာ်ပှ့ၤစ့ၢ်ကီးဝဲဒၣ် ပကီၢ်ခိၣ်စီၤဘးအူကၠံ ဒီးမၤလၤကပီၤဝဲ အဝဲသ့ၣ်န့ၣ် မ့ၢ်သိၣ်မှံၤသုးမဟာမိတ်လီၤမ့ၢ်နီၤ. ခီပညီန့ၣ် မ့ၢ်ကလုာ်လၢကဲပယီၤကလုာ်နာ်က့သ့ၣ်ဂ့ၤ အကဲကလုာ်ဒူၣ်ဖိလၢပာ်ဖှိၣ်သးလၢထီဒါဝဲသုးမီၤစိရိၤနာ်က့န့ၣ် ဒ်ဟီၣ်ကဝီၤတၢ်ပာ်လုၢ်ပာ်ပှ့ၤခိၣ်နၢ်အသိးန့ၣ် ပကညီခိၣ်နၢ်စီၤဘးအူကၠံ အဝဲသ့ၣ်ပာ်လုၢ်ပာ်ပှ့ၤဝဲ မၤလၤကပီၤစ့ၢ်ကီးဝဲ သနာ်က့လီၤဆီဒၣ်တဒူၣ်ဖဲ BGF တဒူၣ် ပတထံၣ်မၤလၤကပီၤနီတဘျီဘၣ် ပတဲသ့လီၤမ့ၢ်နီၤ. အိၣ်ဒၣ်လၢအမၤလၤကပီၤဝဲမုၢ်နံၤဒိၣ်မုၢ်နံၤထီလၢဒ်သိးနံၣ်ထီၣ်သီဘၣ်ဃးလၢ စံးဘှါယ့ တၢ်ဟူးတၢ်ဂဲၤလီၤ အဝဲသ့ၣ်မၤဝဲဒ်န့ၣ်မ့ၢ်နီၤ. သနာ်က့န့ၣ် မ့မ့ၢ်လၢကပာ်ဒိၣ်ပာ်ထီအပှၤကလုာ်လၢမၤထူရၤပတီၢ်ယၤဒီးအကမၤဝဲဒ်တအိၣ်ဘၣ်. အဝဲပသ့ၣ်ညါလီၤ အဝဲ တဲညီသ့သ့လီၤမ့ၢ်နီၤ. ကလုာ်မ့မ့ၢ်လၢ အဂၤသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် မၤလီၤမ့ၢ်နီၤ မၤကိးဖုဒဲးလီၤ. သနာ်က့မ့ၢ် BGF ဖုဒီးပတထံၣ်ဘၣ်နီၤ ပတထံၣ်ဘၣ်န့ၣ် ဘၣ်ဒၣ်လီၤ. ကိးနံၣ်ဒဲးဃၣ်ဃၣ်လီၤမ့ၢ်နီၤ ပတဲလၢတမၤဘၣ်သ့လီၤမ့ၢ်နီၤ. အဝဲသ့ၣ်အီၤဒီး ကဲဝဲဒၣ် Burma Guard Force လီၤမ့ၢ် ဒ်လဲၣ်ဒ်လဲၣ်မ့ၢ်နီၤ မ့ၢ်ဝဲဒၣ်သုးမီၤစိရိၤလီၢ်အဃိန့ၣ် အဝဲသ့ၣ်အီၤဒီးတၢ် ဘျးစဲဒီးကညီဒုန့ၣ် အိၣ်ဒၣ်လၢ ကမၤသကိးလၢထံရူၢ်ကီၢ်သဲးဒီး အတၢ်ဟူးတၢ်ဂဲၤတအိၣ်ဘၣ်, အတၢ်ပာ်လီၤသးတအိၣ်ဘၣ် ပှၤတဒူၣ်န့ၣ် လၢဒုးယၤဂ့ၢ်ဝီန့ၣ် တၢ်ပာ်လီၤသးတအိၣ်ဘၣ်, အိၣ်ဒီးကအိၣ်တက့ၢ်တခီလၢ ဆီၣ်ခိသူၣ်မၤစၢၤမၤထွဲယဲန့ၣ်အိၣ်လီၤမ့ၢ် သနာ်က့အိၣ်ဒၣ်လၢ မ့မ့ၢ်လၢစံးဘှီယဲၢ်ဒုးဘၣ်ဒီးကမၤဝဲလီၤမ့ၢ်နီၤ တၢ်ပာ်လီၤ ဃၣ်ဃၢၤဒီးအဂၤတအိၣ်ဘၣ် မ့မ့ၢ်လၢ အဂၤတဖၣ်န့ၣ်ဒုး ဒ်သိးယသ့ၣ်ညါဒီး တၢ်ဟူးတၢ်ဂဲၤလၢထံရူၢ်ကီၢ်သဲးမ့ၢ်ဒုးယၤမ့ၢ်ဂ့ၤဒီး အလဲၤထီၣ်လီၤခိၣ်ဒီးအိၣ်တနီၤမ့ၢ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ခဲလၢာ်န့ၣ် အိၣ်ဝဲလၢခိၣ်နၢ်သ့ၣ်တဖၣ်ဒီးပှၤဟူးပှၤဂဲၤလၢန့ၣ်တဖၣ်အစုပူၤဒီးသ့ၣ်ညါလီၤ ဒ်တၢ်ကစီၣ်တၢ်ပာ်ဖျါဝဲအသိးထဲအံၤဒီး တဲဖျါဝဲဒီပုၢ်ဒီဝဲၢ်ထဲလီၤမ့ၢ်နီၤ တၢ်ကစီၣ်ဒုးအိၣ်ဒီဒူၣ်လီၤ. သနာ်က့န့ၣ် ယဲၢ်ထီၣ်ဖးထီၣ်ကီးခဲလၢာ်ဒုးနဖးတလၢာ်လၢၤဘၣ်နီၤ ခိၣ်နၢ်တၢ်တမ့ၢ်အိၣ်တဂၤဒီးနီၤ ကညီဖိအဖုပှဲၤန့ၣ် အခိၣ်နၢ်အိၣ်လၢကထိလၢကယၤ တဂၤဒီးတၢ်ကတိၤတဂၤဒီးတၢ်ကတိၤန့ၣ် လဲၤဖးထီၣ်ခဲလၢာ်ဒုးဖးတလၢာ်ဘၣ်မ့ၢ်နီၤ. ဃုကနၣ်က့ၤလၢအဂၤသ့ၣ်တဖၣ်တနီၤယါဒီး ဒီပုၢ်ဒီဝဲၢ်နီၤ ဒ်လဲၣ်ဒ်လဲၣ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီ ကစၢ်သုတၢ်စူၢ်တၢ်နာ် ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ်ခဲလၢာ် ကလူလီၤပှဲၤလီၤန့ၢ်သုတၢ်လိၣ်ဘၣ်ဒီးဒုးအီၣ်ကုၢ်အီၣ်ပှဲၤန့ၢ်သု ဒီးစိာ်မူစိာ်ဂဲၤသုဟံၣ်ဖိဃီဖိလၢလီၤစိၤလီၤထီကိးဂၤဒဲးတက့ၢ်. တၢ်ဘျုးကိးဂၤဒဲး နၤလၢအဂ့ၤ အိၣ်ဆူၣ်အိၣ်ချ့ခဲလၢာ်မ့ၢ်နီၤ နံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ.